ဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, ကညီဖိခဲလၢာ် အိၣ်ဆူၣ်အိၣ်ချ့ အိၣ်ချ့ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ. တဟါညါအံၤ ဟဲပာ်န့ၢ်ဒီပုၢ်ဒီဝဲၢ်တၢ်ကစီၣ်ကဒီးအသီတခါနီၤ. သနာ်က့တၢ်ကစီၣ်ဝဲအံၤ တၢ်ကွဲးလီၤဝဲဒၣ်လၢ အဝဲပူၤကွံာ် 18 နၣ်ရံၣ်လံ. သနာ်က့ဒီးယဟဲ update န့ၢ်ဒီပုၢ်ဒီဝဲၢ်ခဲခဲအံၤနီၤ. ခီဖျိလၢယတၢ်ဆၢကတီၢ်တအါဘၣ်ဒီး ယနုာ်လီၤဖးဝဲတၢ်ကစီၣ်တခါအံၤဒီး အဝဲသနာ်က့ဆိကမိၣ်ဒီးဒီပုၢ်ဒီဝဲၢ်တနီၤနီၤ လၢအမၤတၢ်ကစီၣ်ဒုးကပာ်ဖျါထီၣ်ဝဲအိၣ်ဝဲလံစ့ၢ်ကီး တနီၤနီၤဒီးကနၢ်ဟူဘၣ်ဝဲလံန့ၣ်လီၤ. ဒီးတၢ်ကွဲးတခါအံၤ ဟံးန့ၢ်ဝဲဒၣ်လၢတီအူ KNU တၢ်ကစီၣ် ဒီးသးခုစံးဘျုးဘၣ်တီအူ KNU တၢ်ကစီၣ်ဒိၣ်မးလၢယဟံးဘၣ်ဝဲတၢ်ကွဲး ကွဲးလီၤဝဲလၢ page အပူၤနီၤ. ဒီးအဃိသတးဒီးယနုာ်လီၤဖးဝဲဒၣ် အဝဲအတၢ်ဂ့ၢ်တၢ်ကျိၤတခါဘၣ်ဃးဝဲဒၣ်လၢ ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 2 ထုးပယီၤသုးဒီးမ့ၣ်ပိၢ်သံဝဲဒၣ်ခံဂၤ မၤန့ၢ်ဃုာ်ဒီးစုကဝဲၤခံခိၣ်န့ၣ်လီၤ. ဒီးတၢ်ဂ့ၢ်ခိၣ်တီဒ်န့ၣ် အကွဲးလီၤဝဲဒၣ်ခိၣ်တီဒ်အံၤနီၤ, သးဒီးကံကီၢ်ဆၣ်နီၤ အဝဲသးဒီးဝ့ၢ် ဒီးပျၢ်စခါအဘၢၣ်စၢၤ စဲးတကိ စဲးတမံၤကိဖဲန့ၣ်နီၤ, sorry, စဲးတကိဝဲလၢစဲးတမံၤကိဖဲန့ၣ်နီၤ အကပၤတဘူးတယံၤဒီး စဲးတမံၤကိကပၤဖဲဖဲန့ၣ်နီၤ အဝဲဒၣ်တၢ်ထုးပယီၤသုးဒီးမ့ၣ်ပိၢ်ဒီးပယီၤသုးသံဝဲဒၣ်ခံဂၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးဒူတဂၤလၢတပာ်ဖျါအမံၤဘၣ် ပာ်ဖျါထီၣ်ဝဲဒၣ်လၢတီအူ KNU အတၢ်ကစီၣ်အပူၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢတၢ်ကွဲးလီၤဝဲဒၣ်အံၤန့ၣ် တၢ်ဂ့ၢ်ဟဲကဲထီၣ်သးဒ်အံၤနီၤ, တဂီၤအံၤ ဂီၤခီ 6 နၣ်ရံၣ်တခီ တၢ်သီၣ်ဝဲဒၣ်ဖးဒိၣ်နီၤ ဟူသီၣ်ဝဲဒၣ်လၢတီအူဝ့ၢ် ဟူသီၣ်ဝဲဒၣ်လၢ သးဒီးဝ့ၢ်ပူၤ ဖဲန့ၣ်နီၤ ပှၤကိးဂၤဒဲးနၢ်ဟူဝဲဒၣ်န့ၣ်လီၤ. ဖဲတၢ်သီၣ်တထူၣ်အဆၢကတီၢ်အခါနီၤ ပယီၤသုးဒီးပှၤဟံးတၢ်ဘံၣ်တၢ်ဘၢပယီၤသုးသ့ၣ်တဖၣ် ပၢၤကီၢ်သ့ၣ်တဖၣ် ဒုးပ့ၤဟးဝဲဒၣ် အဝဲပတဲဒိယၤလဲၣ် ကျဲလၢတၢ်ဟးထီၣ်လၢဝ့ၢ်ချၢက့ၤကျဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအဖီခိၣ်အဃိ သမံသမိးဝဲဒၣ်ပှၤနုာ်လီၤဟးထီၣ်ဝဲဒၣ် ဖဲဖဲန့ၣ်လီၤ. ပှၤနုာ်လီၤဟးထီၣ်ဝဲဒၣ်ဖဲဖဲန့ၣ်အဆၢကတီၢ်ဒီး သမံသမိးဝဲဒၣ် ဘၣ်ဆၣ်သနာ်က့ တၢ်တသ့ၣ်ညါဝဲဒၣ်တၢ်ဆၢတဒိးန့ၢ်ဘၣ်ဝဲဒၣ်တၢ်နီတမံၤဘၣ် ခီဖျိလၢတၢ်သီၣ်တထူၣ်ဖးဒိၣ်ခံထံၣ်အံၤ သီၣ်ဝဲဒၣ်လီၤပျံၤလီၤဖုးဒိၣ်မးန့ၣ်လီၤ. သနာ်က့တတီၤဒိၣ်ဒိၣ်ထံၣ်ဝဲဒၣ်ပှၤနီၣ်ဝဲဒၣ်စကဲးဖိတဂၤဟဲက့ၤဒီး ပှၤနီၣ်စကဲးဖိတဂၤန့ၣ် တဲပၠးက့ၤအဘူးတံၢ်တၢ်ဂ့ၢ်တၢ်ကျိၤတခါလၢတၢ်ကဲထီၣ်သးလၢအမ့ၢ်ဝဲဒၣ် တၢ်ထုးပယီၤသုးဒီးမ့ၣ်ပိၢ်ဖဲ အဝဲသးဒီးဝ့ၢ်ဒီး ပျၢ်စခါအဘၢၣ်စၢၤ အကပၤတၢ်လီၢ်တတီၤတဘူးတယံၤဖဲန့ၣ် အဘၢၣ်စၢၤဖဲန့ၣ်နီၤ ပယီၤသုးခံဂၤသံဝဲဒၣ်ဖဲန့ၣ်တဘျီဃီ ဒီးအဝဲဒၣ် အဝဲတၢ်ဟံးန့ၢ်ဃုာ်ဒီးအစုကဝဲၤခံခိၣ်န့ၣ်လီၤ. မ့မ့ၢ်လၢ ပှၤနီၣ်စကဲးဖိတဂၤ ခီဖျိဖဲတၢ်ထုးမ့ၣ်ပိၢ်အဆၢကတီၢ်အခါန့ၣ်နီၤ အဝဲလဲၤခီတဲာ်ဘၣ်ဝဲဒၣ်ဖဲ ပှၤထုးမ့ၣ်ပိၢ်ဖဲန့ၣ်အဘၢၣ်စၢၤဒီးလၢ အတၢ်ဘူၣ်ဂ့ၤဝံဂ့ၤကလၤတီၤအဃိနီၤ အဝဲတသံဘၣ်ဘၣ်စ့ၢ်ကီး သနာ်က့အဝဲဘၣ်ဒိဘၣ်ထံးဝဲတလံၤတပျး မ့မ့ၢ်လၢပယီၤသုးခံဂၤန့ၣ် သံက့ၤဝဲဒၣ်ဖဲန့ၣ်တဘျီဃီန့ၣ်လီၤ. ပယီၤသုးခံဂၤအံၤဃီဒ်န့ၣ် မ့ၢ်ဝဲဒၣ်လၢအဝဲဒၣ်အဟးတဲာ်က့နီၤ ဟးတဲာ်က့လၢခီၣ်အဆၢကတီၢ် ဟးရီက့ ဖဲန့ၣ်အဆၢကတီၢ်နီၤ ဟးရီက့အဆၢကတီၢ်အခါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢပယီၤသုးခံဂၤအံၤ ဟးလၢခီၣ်အခါနီၤ ဖဲအဝဲသးဒီးဝ့ၢ်ဒီးပျၢ်စခါအဘၢၣ်စၢၤဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထုးဝဲသ့ၣ်ဒီးမ့ၣ်ပိၢ်အဃိ ပယီၤသုးခံဂၤသံဝဲဒၣ်ဖဲန့ၣ်တဘျီဃီန့ၣ်လီၤ. ဒီးတၢ်ဂ့ၢ်ဝဲအံၤ တၢ်ကဲထီၣ်သးလၢ အတၢ်ထုးဝဲဒၣ်မ့ၣ်ပိၢ်ဖဲဖဲ ပျၢ်စခါဒီးအဝဲဒၣ် သးဒီးဝ့ၢ်အဘၢၣ်စၢၤဖဲဖဲအံၤနီၤ မ့ၢ်ဝဲဒၣ်တၢ်ကဲထီၣ်သးခဲ အဝဲတၢ်ကဲထီၣ်သးဒ်န့ၣ်ခံဘျီတဘျီနီၤ လၢအပူၤကွံာ် 2021 လါ November အဆၢကတီၢ်ဒၣ်လဲာ် တၢ်ထုးပယီၤသုးဒီးမ့ၣ်ပိၢ်ဖဲန့ၣ်တဘျီ ဒီးတနံၣ်ညါအံၤ ခီလီၤကဒီးဝဲဒၣ်ဝဲဒၣ်ဆူ 2022 လါ April အဝဲဒၣ်အသီ 20 အနံၤန့ၣ်နီၤ တၢ်ထုးကဒီးဝဲပယီၤသုးဖဲန့ၣ် ကဒီးတဘျီ ဒီးပသ့ၣ်ညါဘၣ်ဝဲဒၣ်လၢပယီၤသုးသံဝဲဒၣ်ဖဲန့ၣ် တဘျီဃီခံဂၤန့ၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဃုာ်ဒီးစုကဝဲၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သိၣ်ဒူတဂၤလၢတပာ်ဖျါမံၤဘၣ်စံးဘၣ်ဝဲဒၣ် အဝဲလၢတၢ်ကစီၣ်ပူၤဒ်စ့ၢ်ကီးလီၤ. ဟ့ၣ်တၢ်ပလီၢ်ဆူကမျၢၢ်သ့ၣ်တဖၣ် ဖဲသုထံၣ်ပယီၤသုးလ့ၣ်လိၤက့ၤထီၣ်လၢ အဝ့ၢ်ခိၣ်ဝ့ၢ်ချၢမ့ၢ်ဂ့ၤ လၢပှၢ်လၢ်ကျါမ့ၢ်ဂ့ၤ သုတမၤဘူးပယီၤသုးတဂ့ၤ ဟးစီၤစံယူၤဒီးပယီၤသုးလၢအဝဲဒၣ် မ့တမ့ၢ်ဟးပလဲၤဝံၤဒီးပယီၤသုးနီၤ. ဘၣ်မနုၤအဃိလဲၣ် ဆၢကတီၢ်ခဲအံၤ ပှၤတရံးဝဲဒၣ်ပယီၤသုးသ့ၣ်တဖၣ် လၢကျဲဘိဘိသုးနူနူကပၤပၤ ဒီးကလီၤဆီဒၣ်တၢ် ကလုာ် အဝဲကလုာ်ဒူၣ်ဖိပာ်ဖှိၣ်ပီၢ်စုကဝဲၤသ့ၣ်လၢထီဒါပယီၤသုးသ့ၣ်တဖၣ်န့ၣ် လူၤကွၢ်ဃုာ်ပယီၤခီၣ်ကးထီဘိန့ၣ်လီၤ. အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်အဃိနီၤ အဝဲကညီသိၣ်ဒူလၢတပာ်ဖျါမံၤဘၣ်တဂၤစ့ၢ်ကီးနီၤ အဝဲဒၣ် တဲဘၣ်ဝဲဒၣ် တီအူတၢ်ကစီၣ်ဒ်န့ၣ်န့ၣ်လီၤ. ဒီးကလဲၤကဒီးလၢတၢ်ကစီၣ်ခံခါတခါလၢမဟါကၢန့ၣ် ယကတဲက့ၤလၢအဖုၣ်န့ၣ် ဒီပုၢ်ဒီဝဲၢ် တၢ်ကစီၣ်တခါတမ့ၢ်လၢတီအူကွဲးလီၤလၢၤဘၣ်နီၤ, တီအူတၢ်ကစီၣ်ကွဲးလီၤဝဲတမ့ၢ်လၢၤဘၣ်. သနာ်က့ယနုာ်လီၤဖးဝဲဒၣ်လၢ DVB တၢ်ကစီၣ်မ့ၢ်ဂ့ၤ RFA တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ပာ်ဖျါဝဲဒၣ်စ့ၢ်ကီးနီၤ ဖဲဘူၣ်တၢ်လၢ်ဝံၤအလီၢ်ခံအံၤန့ၣ်နီၤ ဖဲမ့ၢ်အီၤလီၤတဲလီၤဝဲဒၣ်ဖဲတၢ်မၤသးလၢခါန့ၣ် တဲဝဲဒၣ်လၢ အဝဲကမ့ၢ်ဝဲတၢ်မုာ်တၢ်ခုၣ်လၢကဟဲခါဆူညါနီၤအကျဲ အဃိသတးဒီးကမ့ၢ်ဝဲဒၣ်တၢ်သဂၢၢ်ဃီၤဝဲတၢ်မုာ်တၢ်ခုၣ်အကျဲခါဆူညါလၢကီၢ်ပယီၤဒီတဘ့ၣ်အပူၤ သနာ်က့ဒီးဖဲဘူၣ်တၢ်လၢ်ဝံၤအလီၢ်ခံအံၤန့ၣ်နီၤ NUG ပှၤမၤသကိးတၢ်မ့ၢ်ဂ့ၤ ဒီးကီၢ်ဆၣ်ကိးဘ့ၣ်ဒဲးမ့ၢ်ဂ့ၤ သုးက့ကိးဘ့ၣ်ဒဲးမ့ၢ်ဂ့ၤ ဒီးကီၢ်စဲၣ်လၢအိၣ်သူၣ်လီၤသးလၢ အဝဲကညီကီၢ်ပူၤမ့ၢ်ဂ့ၤ, ပယီၤကီၢ်ပူၤမ့ၢ်ဂ့ၤ, ယူဒိၣ်ကီၢ်ပူၤမ့ၢ်ဂ့ၤနီၤ, အဲၣ်ဒိးတဲခီပညီန့ၣ် ဝဲပကိးလၢကညီကီၢ်လီၤနီၤ. ဘၣ်မနုၤလဲၣ် အဝဲဒၣ်ပယီၤကီၢ်ပယီၤကီၢ်လီၤ. အဝဲဒၣ်တဂၤလၢကီၢ်စဲၣ်မး ကီၢ်စဲၣ်သ့ၣ်တဖၣ်လၢအိၣ်သူၣ်လီၤသးလၢကီၢ်လါပူၤခဲလၢာ်ခဲဆ့န့ၣ်နီၤ တၢ်ဒုးကဆူၣ်ထီၣ်ဝဲဒၣ်အစးတဖၣ်အစးလီၤ. ဘၣ်မနုၤအဃိလဲၣ် တခဲခဲအံၤန့ၣ်နီၤ လၢတၢ်လီၢ်အါတီၤကလုာ်ဒူၣ်ဖိလၢဖီၣ်စုကဝဲၤတၢ်လီၢ်ကိးတီၤဒဲးန့ၣ်နီၤ လီၤဆီဒၣ်တၢ်လၢမ့ၢ်ဝဲဒၣ် ကိးကါ တၢ်ပလီၢ် အဝဲဒၣ် RCSSA, RCSSA SSA ဒီး TNLA ဒီးအဝဲဒၣ်ပတဲဒ်လဲၣ် AA နီၤ တဲဝဲဒၣ် ဒီးအဝဲဒၣ် ကရံၣ်နံၤ ဒီး KNU သ့ၣ်တဖၣ်ခဲလၢာ်ခဲဆ့အဟီၣ်ကဝီၤပူၤန့ၣ်နီၤ ပတဲဒိ ပှၤလၢထီဒါက့ၤပယီၤသုးသ့ၣ်တဖၣ်န့ၣ်နီၤ ဂဲၤဆၢထၢၣ်အါထီၣ်ရုၢ်ရုၢ်ခဲခဲအံၤ တုၤဒၣ်လဲာ်အပိာ်မုၣ်ဒၣ်လဲာ်ဃ့ထီၣ်ဝဲတၢ်ခွဲးတၢ်ယာ် အမျိုးသားကာကွယ်ရေးတပ် အမျိုးသမီးအဖွဲ့ န့ၣ် ဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢတၢ်ကနုာ်လီၤခးပယီၤသုးမီၤစိရိၤလၢတၢ်သးဆါဝဲဒၣ်ပယီၤသုးမီၤစိရိၤတဖုအံၤန့ၣ်လီၤ. အဃိသတးဒီးပှၤမၤတၢ်ကစီၣ်ဖိပှၤ လၢဃု ရဲၣ်ကျဲၤထံကီၢ်ချၢမ့ၢ်ဂ့ၤမ့ၢ်နီၤ ပှၤအိၣ်လၢထံကီၢ်ချၢလၢပတဲဒိလၢ အမၤတၢ်လၢတၢ်ကစီၣ်ဝဲၤကျိၤဒိၣ်ထီလၢသ့ၣ်ကဲဝဲဒၣ်ထံရူၢ်ကီၢ်သဲးအပှၤမၤ ပဲာ်ထံနီၤဖးတၢ်ဖိသ့ၣ်တဖၣ်န့ၣ် တယာ်ဝဲဒၣ်လၢတၢ်ဒုးအံၤကဆူၣ်ထီၣ်န့ၢ်အစးခံစ့ဒ်န့ၣ်လီၤ. ဘၣ်မနုၤအဃိလဲၣ် ကဆူၣ်ထီၣ်န့ၢ်အစးခံဘျီနီၤ ခံဘျီန့ၣ် အဲၣ်ဒိးတဲခီပညီန့ၣ် ခဲခဲန့ၣ် 50 50 လီၤ. ပယီၤသုးတကပၤနာ်က့ တၢ်ခွဲးတၢ်ယာ်အဝဲ ပၢဝဲဒၣ်ဟီၣ်ကဝီၤန့ၣ် အိၣ်ဒၣ်မျးကယၤ 50 သနာ်က့ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ခဲလၢာ်ခဲဆ့ဒီးပာ်ဖှိၣ်သကိးကွံာ်တၢ်ဒီး အဝဲ ပတဲဒိပှၤလၢသးဆါပယီၤသုးသ့ၣ်တဖၣ်န့ၣ် ထံဖိကီၢ်ဖိသ့ၣ်တဖၣ်တၢ်ပာ်ဖှိၣ်စ့ၢ်ကီးန့ၣ် ပၢဝဲန့ၢ်အမျးကယၤ 50 စ့ၢ်ကီးလီၤ. ခီဖျိသးလၢတၢ်ဂ့ၢ်ဝဲအဖီခိၣ်အဃိန့ၣ်နီၤ 50 50 မျးကယၤလီၤနီၤ. ခဲကဲတၢ်ဒုးန့ၣ် အမဲာ်တၢ်ကလဲၤထီၣ်ဒိၣ်ထီၣ်ဝဲကွ့ၢ်ကွ့ၢ်ဆူမဲာ်ညါန့ၣ်နီၤ ပှၤပဲာ်ထံနီၤဖးထံရူၢ်ကီၢ်သဲးအဖိသ့ၣ်တဖၣ်န့ၣ် တယာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်တနံၤညါအံၤ ကပတုာ်ဂ့ၤတၢ်စံးတၢ်ကတိၤဖဲလီၤ. ဒီပုၢ်ဒီဝဲၢ်တၢ်ဆၢကတီၢ်သ့ၣ်တဖၣ်လဲၤပတလၢဂ့ၤဘၣ် ဒီဒူၣ်လံ ထံၣ်လိာ်ကဒီးကသးလၢတၢ်ကစီၣ်အသီကဒီးတဘျီန့ၣ်လီၤ. တၢ်ကစီၣ်တနံၤညါန့ၣ် မ့ၢ်ဝဲဒၣ်တၢတၢန့ၣ် တၢ်ထုးပယီၤသုးဒီးမ့ၣ်ပိၢ်ဖဲ သီအူကီၢ်ရ့ၣ် သးဒီးကံကီၢ်ဆၣ်သးဒီးဝ့ၢ်ဒီး အဝဲဒၣ်ပျၢ်စခါဘၢၣ်စၢၤဖဲန့ၣ် ပယီၤသုးသံဝဲဒၣ်ဖဲန့ၣ်ခံဂၤ ဒီးတကးဘၣ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီသုးဒူဖိတဂၤ ဒုးသ့ၣ်ညါဝဲဒၣ်စ့ၢ်ကီးဝဲဒၣ်လၢ ဒုးပလီၢ်ဝဲကမျၢၢ်သ့ၣ်တဖၣ်လၢသုတဟးမၤဘူးပယီၤသုးတဂ့ၤ, သုမ့ၢ်ထံၣ်ပယီၤသုးဟးဆှဲးအီၤ မ့တမ့ၢ်ဒီး အဝဲဒၣ်ဟးပလဲၤကွံာ်အီၤမ့ၢ်ယံၤ တဘၣ်ဟးပိာ်ခံပူၤပူၤတဂ့ၤန့ၣ်လီၤ. မ့ၢ်တၢ်ဟ့ၣ်ပလီၢ်စ့ၢ်ကီး နၣ်ရံၣ်အဆၢကတီၢ်ခဲအံၤ ဒီပုၢ်ဝဲၢ်ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစုလၢ်လၢ် ကလဲၤတၢ်ဒီးသုကဖံးကမၤဒီးသု လၢသုတၢ်အိၣ်မူအပူၤထီဘိန့ၣ် မ့ၢ်တၢ်ဆၢက့ၤသုန့ၣ်လီၤ. တၢ်ဘျုး ထံၣ်လိာ်ကဒီးသးတၢ်ကစီၣ်ဒီးတဘျီနီၤ. Bye bye.